ဖဲလၢန့ၣ် ဖဲလၢ နလဲၤလၢစဲပူၤ နပှ့ၤခီၣ်ဖံးဘၣ်စ့ၢ်ကီးထၢကီး နကမၤလီၤ လၢဘၣ်လၢအါကဒါက့ၤ, ဘၣ်လီၤဘၣ်လၢ, ဒီးတသ့ဒီးအစ့ၣ်တခီထွဲတခီ, အစ့ၣ်ခီထွဲကီးဒီးသ့ဧါ, ဒီးသ့ဝဲ, နတဲခီၣ်ဖံးန့ၣ်ယလီၤ, နလဲၤလၢစဲပူၤ နပှ့ၤခီၣ်ဖံးဘၣ်စ့ၢ်ကီးထၢကီး နမၤလီၤ, လဲၤလဲၤဂ့ၤ, ဘၣ်လီၤ နလဲၤလဲၤဂ့ၤ, စ့ၣ်တခီထွဲခီဒီးဘၣ်အိၣ်န့ၣ်, တကဲကလဲၤလဲၤက့ၤ အဝဲဒၣ်နလဲၤလၢစဲပူၤ နပှ့ၤခီၣ်ဖံးဘၣ်စ့ၣ်ခီထွဲခီ နမၤလီၤ, စ့ၣ်ခီထွဲခီဘၣ်လဲၤထီၣ်လဲၤဝဲန့ၣ်, လဲၤထီၣ်လဲၤ, ဒီးနတၢ်န့ၣ်မ့ၢ်ဝဲလဲၣ်, အစ့ၣ်တခီထွဲခီ လဲၤထီၣ်လဲၤဘၣ် လၢယံၤ, လၢယံၤ, ကၢ်သိးယကးဝဲန့ၣ် နမ့ၢ်လဲၤလၢစဲပူၤ နမ့ၢ်ပှ့ၤခီၣ်ဖံးဘၣ်စ့ၣ်ခီထွဲခီ နမၤလီၤ, နပှ့ၤဘၣ်အစ့ၣ်ခီထွဲခီမး နကမၤလီၤန့ၣ်, နၤတဂၤန့ၣ်မး, နတူၢ်ဘၣ်ယၤလီၤ. ဒီးပတူၢ်ဘၣ်နမ့ၢ်လဲၤလဲၤက့ၤ, နလဲၤလဲၤက့ၤ, ဘၣ်မနုၤနဘၣ်လဲၤလဲၤက့ၤ, နသ့ၣ်ညါ, ဟါ, နသ့ၣ်ညါ, နသ့ၣ်ညါဘၣ်လီၤ ဘၣ်လီၤဟီ နဘၣ်လဲၤလဲၤက့ၤမး နပှ့ၤခီၣ်ဖံးဘၣ်စ့ၣ်ခီထွဲခီဒီး, ဒီးတၢ်စ့ၣ်ခီထွဲခီဒ်နတဲဂ့ၤလီၤ, နတဲခီၣ်ဖံးနၤစ့ၣ်ခီထွဲခီဘၣ်အိၣ် မ့ၢ်ယဲန့ၣ် အဝဲဒၣ်တၢ်လၢထး 1 ကံလိဒီးဘဲ 1 ကံလိန့ၣ် ဃုဒိၣ်ဖဲလဲၣ်ဃု, ထး 1 ကံလိဘဲ 1 ကံလိ, ဃုဒိၣ်ဖဲလဲၣ်, ဃုဒိၣ်ထးန့ၣ်, ယလီၤဃု, အဃုဒိၣ်ယလီၤဝဲ, ဃုဒဲသိးလၢ, ဖံ အဝဲဒၣ်တၢ်လၢယတသ့ၣ်ညါလီၤတံၢ်ဘၣ်မး အဝဲထး 1 ကံလိဒီးဘဲ 1 ကံလိန့ၣ် ဃုဒိၣ်ဖဲလဲၣ်ဖံ, ဒီးဘၣ်ဒိၣ်ဖံ ထး 1 ကံလိဒီးဘဲ 1 ကံလိန့ၣ် အဃုဒိၣ်ဖဲလဲၣ်ဘၣ် ယတသ့ၣ်ညါမး, ဃုဒိၣ်ဖဲလဲၣ်ဖံ, ဃုဒိၣ်လၢဘဲ, ဒီးယဆိကမိၣ်ယဲ 1 ကံလိထဲသိးသိးလီၤဘၣ်ခီ, ဃုဒိၣ်လၢထးလီၤ, ထးန့ၣ်က့ 1 ကံလိဒီး ဘဲန့ၣ်က့ 1 ကံလိဒီး, ယဆိကမိၣ်သးဃုထဲသိးသိးလီၤဘၣ်, ဟါ, ဘဲဃုဘၣ်, ဘဲဃုဘၣ်, ယလီၤဃုဘၣ်ယလီၤ, 1 ကံလိ 1 ကံလိ ဒ်သိးလီၤ, အဒ်သိးလီၤ, အဒ်သိးလီၤ, ဘဲ 1 ကံလိထး 1 ကံလိန့ၣ် ဃုဒိၣ်ဖဲလဲၣ်, ဘဲ 1 ကံလိဒီးထး 1 ကံလိန့ၣ် ဃုဒိၣ်ဖဲလဲၣ်, Obviously ထး, 1 ကံလိနဲသိးလီၤမ့ၢ်ဧါ, ထံ 1 ကံလိ သိ 1 ကံလိ, ဃုဒိၣ်ဖဲလဲၣ်, ထံ, ထံဝဲလၢ, မ့ၢ်န့ၣ် အဝဲဘဲ 1 ကံလိထး 1 ကံလိ ဃုဒိၣ်ဖဲလဲၣ်, ဘဲ 1 ကံလိထး 1 ကံလိ ဃုဒိၣ်ဖဲလဲၣ်, ဘဲဃုဒိၣ်ဝဲလဲၣ်, ထး 1 ကံလိ ဘဲ 1 ကံလိ ဃုဒိၣ်ဖဲလဲၣ်, တံၤဆၢဝဲကီမး, တဲတခါလီၤ, ဃုဒိၣ်ဖဲလဲၣ်, ဃုဒိၣ်လၢဘဲ, ကဲ, အဝဲဘဲ 1 ကံလိဒီးထး 1 ကံလိန့ၣ် အဃုဒိၣ်ဖဲလဲၣ်န့ၣ်, ထးဃုဒိၣ်ဝဲ, ထးဃုဒိၣ်နီၤ, ကနၣ်ဒ်ကနၣ်, ကနၣ်